ဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤန့ၣ် လါ December 21 သီ 2020 မ့ၢ်ဝဲဒၣ် Monday မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ်နီၤ, ပှၤလၢအမဲရကၤသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ်စ့တၢ်မၤစၢၤလၢပဒိၣ်အီၤန့ၣ်နီၤ, အဘူးကတၢၢ်ကမ့ၢ်ဒၣ်ခဲကတနွံန့ၣ်လီၤ. ဒီးမဟါကတနံၤ ပဒိးန့ၢ်ဘၣ်ဒၣ်တၢ်ကစီၣ်လၢနီၤ, ပဒိၣ်လၢအမၤတၢ်လၢ Congress ပူၤသ့ၣ်တဖၣ်လၢအကတိၤသကိးဝဲဒၣ် စ့ဘိၣ်ဖးဒိၣ်လၢအမ့ၢ်ဒၣ် 900 billion အဝဲန့ၣ်စ့အကကွဲၢ်နီၤ, အကထိ 900 လၢအမ့ၢ်ဝဲဒၣ် stimulus အဝဲန့ၣ် package ဝဲအံၤန့ၣ်နီၤ, အဝဲသ့ၣ်တၢ်သးလီၤပလိာ်အိၣ်လံ. ဒီးတနံၤညါအံၤန့ၣ်နီၤ, ပဒိၣ်လၢ Congress ပူၤန့ၣ် သ့ၣ်နံၤဖးသီဝဲဒၣ်လၢ ကဟ့ၣ်ဝဲဒၣ်တၢ်ဖးနီၤ, လၢစ့ဘိၣ်တခါအံၤ အဃိသတးန့ၣ်နီၤ, အဝဲသ့ၣ်ဟ့ၣ်တၢ်ဖးစၢၤကဟဲဖျါထီၣ်ဒ်လဲၣ်န့ၣ်နီၤ, ပကသ့ၣ်ညါလီၤတံၢ်လီၤဆဲးလၢမုၢ်ဟါလီၤတစဲး အဃိသတးန့ၣ် ပကအိၣ်ခိးဝဲဒၣ်တၢ်ကစီၣ်ဝဲန့ၣ်, ဘၣ်ဆၣ်ဒီးနီၤ, ကီၢ်အမဲရကၤနီၤ အဝဲန့ၣ် secretary နီၤ, Treasury Secretary မ့ၢ်နီၤ, ကျိၣ်စ့ ဂ့ၢ်ဝီနီၤ, မ့တမ့ၢ်ဒီးတၢ်ထူးတၢ်တီၤအဝဲန့ၣ် secretary အန့ၣ် Steve Mnuchin အီၤဒ်န့ၣ်နီၤ, တနံၤညါအံၤန့ၣ် အဝဲကတိၤသကိးတၢ်ဒီး CNBC တၢ်ကစီၣ်နီၤ, interview အဝဲ, ဒီးဘၣ်ဃးဝဲဒၣ်လၢစ့တၢ်မၤစၢၤအဂ့ၢ်မ့ၢ်ဂ့ၤ, ဒီးစ့ အ billion 900 အဂ့ၢ်မ့ၢ်ဝဲမ့ၢ်ဂ့ၤ ဒီးအဝဲတဲဒၣ်နီၤ, တနံၤညါအံၤန့ၣ်နီၤ, Congress ကဟ့ၣ်ဝဲဒၣ်တၢ်ဖးလၢစ့ဘိၣ်ဝဲန့ၣ်နီၤ, ဒီးတဲဝဲဒၣ်နီၤ, this is a very very fast way of getting money into the economy နီၤ, တဲဒၣ်အဝဲအံၤန့ၣ်မ့ၢ်ဒၣ်ကျဲအချ့ကတၢၢ်တဘိလၢနီၤ, ကဆှၢလီၤဒၣ်စ့လၢအမဲရကၤမုၢ်ကျိၤဝဲၤကွာ်အအိၣ်နီၤ, ဒီးအတဲဒၣ်မ့ၢ်နီၤ, people are going to see this money at the beginning of next week နီၤ, တဲဒၣ်ပှၤ ထံဖိကီၢ်ဖိသ့ၣ်တဖၣ်ကစးထီၣ်ထံၣ်ဘၣ်ဝဲဒၣ် စ့သ့ၣ်တဖၣ်အံၤနီၤ, ကလဲၤလီၤန့ၣ် စးထီၣ်ဝဲဒၣ်ခဲကတနွံနီၤ, အဃိသတးန့ၣ် တနံၤညါအံၤန့ၣ် Congress ဒီးအဝဲကဟ့ၣ်ဝဲဒၣ်တၢ်ဖး, ဒီးဘၣ်ဃးလၢအဝဲသ့ၣ်ဟ့ၣ်တၢ်ဖးန့ၣ် အစၢၤအီၤဒ်န့ၣ်နီၤ, ဘၣ်သ့ၣ်သ့ၣ်ပကသ့ၣ်ညါလီၤတံၢ်လီၤဆဲးလၢမုၢ်ဟါလီၤနီၤ, မုၢ်ဃ့လီၤထဲန့ၣ်ညါနီၤ, ဒီးဘၣ်ဆၣ်ဒီးနီၤ, လၢမဟါကတနံၤတၢ်ကစီၣ်အဖီခိၣ်န့ၣ် ပထံၣ်ဘၣ်ဝဲဒၣ်လၢ Congress ပူၤနီၤ, ဘျီၣ်ဒိၣ်ထါခီ ဘျီၣ်ဒိၣ်လၢ်ခီမ့ၢ်ဂ့ၤ, Republican ဒီး Democrat မ့ၢ်ဂ့ၤနီၤ, လၢစ့ဘိၣ်ဝဲအံၤန့ၣ်နီၤ, တၢ်မၤစၢၤအကလုာ်ကလုာ်မ့ၢ်ဂ့ၤ, ဒီးတၢ်ကဘၣ်ဟ့ၣ်လီၤနီၤလီၤဝဲဒၣ်စ့ဝဲအံၤဒ်လဲၣ်မ့ၢ်ဂ့ၤ, အဝဲသ့ၣ်တၢ်သးလီၤပလိာ်အိၣ်ဝဲဒၣ်လံအဃိန့ၣ်နီၤ, positive ဝဲဒၣ်လၢ bill တခါအံၤကဖျိ, ဒီးဒ် Secretary Steve Mnuchin တဲဝဲဒၣ်အသိးန့ၣ်နီၤ, positive ဝဲဒၣ်လၢခဲကတနွံထီၣ်န့ၣ်နီၤ, ပကဒိးန့ၢ်ဘၣ်ဒၣ်စ့ဃုပီၢ်လၢပဒိၣ်ကဟ့ၣ်ပှၤန့ၣ်လီၤ. ဒီးအဝဲအံၤန့ၣ်မ့ၢ်ဒၣ်တၢ်ကစီၣ်လၢအဂ့ၤတခါနီၤ, ဒီး ပှၤနီတဂၤစုာ်စုာ်နီၤ, နီတဂၤစုာ်စုာ် ဃုာ်ဒီးဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤနီၤ, ပှၤကိးဂၤဒဲးန့ၣ် ကဒိးန့ၢ်ဘၣ်ဝဲဒၣ်နီၤ, 600 dollar မ့ၢ်နီၤ, ဃုပီၢ်မ့ၢ်နီၤ, direct payment မ့ၢ်နီၤ, ကဟဲဝဲဒၣ် direct payment ဒ်အပူၤကွံာ်တဘျီအသိးနီၤ, ဒီးပှၤနီၢ်သံကွၢ်ယၤနီၤ, ယဖိအိၣ်ဝဲဒၣ်လွံၢ်ဂၤဒီးယၤဒီးယနီၢ်ကစၢ်ကဒိးန့ၢ်ဘၣ်ဆံးအါလဲၣ်နီၤ, အဃိသတးန့ၣ် အဝဲကဟ့ၣ်ဖိသၣ်မ့ၢ်သးပှၢ်မ့ၢ်ဒ်သိးသိးမ့ၢ်ဧါနီၤ, အဃိသတးန့ၣ် နမ့မ့ၢ်ဝဲဒၣ်အဝဲန့ၣ် နီၢ်ဒီမါဝၤခံဂၤန့ၣ် တဂၤဃုပီၢ်န့ၣ် တမၢခံပီၢ်မ့ၢ်ဧါ, ဒီးနဖိလွံၢ်ဂၤန့ၣ်နီၤ, အဝဲန့ၣ် ကမ့ၢ်ဒၣ်ခံမၢလွံၢ်ပီၢ်မ့ၢ်ဧါနီၤ, ခံမၢလွံၢ်ပီၢ်ဒီးအဝဲန့ၣ် တၢ်တမၢခံပီၢ်ဒီးအဝဲန့ၣ် နပာ်ဖှိၣ်န့ၣ်နီၤ ကအိၣ်ဝဲဒၣ်ဆံးအါလဲၣ်နီၤ, အဃိသတးန့ၣ် သုကဒိးန့ၢ်ဘၣ်ဝဲဒၣ်တဂၤဃုပီၢ်ကိးဂၤဒဲးနီၤ, ဒီးပှၤတနီၤနီၤသံကွၢ်ဒၣ် ယထီၣ် college ကၠိသးနံၣ်ပှဲၤလံသ့ၣ် ကဒိးန့ၢ်ဘၣ်, မ့ၢ်နကဒိးန့ၢ်ဘၣ်, ဒီးပှၤသးပှၢ်လၢအအီၣ်ဝဲဒၣ်ဒ်သိး SSI သ့ၣ် ပဒိၣ်တၢ်မၤစၢၤသ့ၣ် ကဒိးန့ၢ်ဘၣ်နီၤ, ဘၣ်ဆၣ်ဒီးလၢမဟါကတဘျီ ပဒိၣ်ဟ့ၣ်ဝဲဒၣ်တၢ်မၤစၢၤန့ၣ် ပထံၣ်ဘၣ်ဝဲဒၣ်လၢပှၤအိၣ်လီၤတဲာ်ဒၣ်တနီၤလၢအလိၣ်ဘၣ်တၢ်မၤစၢၤဒိၣ်ကတၢၢ်နီၤ, ဒ်သိးပှၤသးပှၢ်တနီၤနီၤန့ၣ် အသးနံၣ်တပှဲၤဒ်လၢ ကဒိးန့ၢ်ဘၣ်ဝဲဒၣ် ပဒိၣ်အ SSI မ့ၢ်ဂ့ၤ, တအိၣ်ဒီးတၢ်ဆူးတၢ်ဆါလီၤတံၢ်လီၤတီၤလၢ handicap လၢကဒိးန့ၢ်ဘၣ် SSI မ့ၢ်ဂ့ၤ, ဘၣ်ဆၣ်ဒီးနီၤ သးပှၢ်အိၣ်ဝဲဒၣ်တနီၤလၢအဝဲန့ၣ် အတၢ်ဖံးတၢ်မၤအီၤဒုးတအိၣ်စ့ၢ်ဘၣ်, တဒိးန့ၢ်ဘၣ်တၢ်မၤစၢၤနီတပူၤစ့ၢ်ဘၣ်, တ claim tax နီတဘျီစ့ၢ်ကီး ပှၤသ့ၣ်တဖၣ်န့ၣ်နီၤ အတဒိးန့ၢ်ဘၣ်ဝဲဘၣ်လၢအပူၤကွံာ်တဘျီမ့ၢ်ဂ့ၤနီၤ, ဒီးခဲအံၤတဘျီန့ၣ် ကလဲၤသးဒ်လဲၣ်တသ့ၣ်ညါဘၣ်, အပူၤကွံာ်တဘျီန့ၣ် ပဒိၣ်န့ၣ်နီၤ အဝဲသ့ၣ်ကျဲးစၢးဒုးအိၣ်ထီၣ်ဝဲဒၣ် portal လၢပှၤကဘၣ်လဲၤနုာ်လၢအဝဲန့ၣ် ပတဲတၢ်လၢကဖၢလီၤတၢ်ဂ့ၢ်တၢ်ကျိၤလၢကဒိးန့ၢ်ဘၣ်စ့ၢ်ကီး, ဘၣ်ဆၣ်ဒီးလၢ portal တခါန့ၣ် လဲၤနုာ်န့ၣ် အသံကွၢ်နၤန့ၣ် tax ID သ့ၣ်မတၤသ့ၣ်ဂ့ၤဒီး ပှၤလၢအတ claim tax နီတဘျီဘၣ်န့ၣ်နီၤ ကိးဒိၣ်မးလၢကဒိးန့ၢ်ဘၣ်ဝဲအဂီၢ်နီၤ, ဒီးယလဲၤနုာ်သံကွၢ်န့ၣ်နီၤ အဝဲန့ၣ် IRS ဒီးအဝဲန့ၣ် မၢယကိး phone နီၣ်ဂံၢ်သ့ၣ်မတၤသ့ၣ်ဒီးနကိးန့ၣ်နီၤ ခီဖျိလၢခဲခဲဆၢထီၣ်န့ၣ်နီၤ ပှၤကိးဝဲဒၣ်အါမးနီၤ, တမ့ၢ်ဝဲဒၣ်ပှၤတဂၤ ခံဂၤ 10 20 30 100 1000 ဘၣ်, တမ့ၢ်လၢအကလးစ့ၢ်ဘၣ် လၢအကကွဲၢ်သ့ၣ်တဖၣ်အဃိသတးန့ၣ် ကိးလဲၤလူၤန့ၣ် အဝဲန့ၣ် တနုာ်လီၤထီၣ်ထီၣ်ဘၣ်ကန့ၣ်မ့ၢ်နီၤ. အဃိသတးန့ၣ်နီၤ ယဘၣ်ယိၣ်တၢ်လၢပှၤဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးနီၤ. ခဲအံၤန့ၣ် တၢ်အိၣ်သးကမံၤဒ်လဲၣ်အီၤဒ်န့ၣ် ပကခိးကွၢ်စ့ၢ်ကီးပဒိၣ်. ဒီးအဂၤတမံၤန့ၣ်နီၤ ပှၤသံကွၢ်ယၤနီၤ နီၢ်ဒီမါဝၤခံဂၤဒီးယဖိအိၣ်ဝဲဒၣ်လွံၢ်ဂၤန့ၣ် ယကဒိးန့ၢ်ဘၣ်ဆံးအါလဲၣ်နီၤ. ဒီးခဲအံၤန့ၣ် ပဒိၣ်ဟ့ၣ်ဝဲဒၣ်တဂၤဃုပီၢ်ကိးဂၤဒဲးလီၤ. အသးနံၣ်ပှဲၤဂ့ၤ အသးနံၣ်တပှဲၤဂ့ၤ ဖိသၣ်ဂ့ၤသးပှၢ်ဂ့ၤမ့ၢ်နီၤ. အဃိသတးန့ၣ် လၢအပူၤကွံာ်န့ၣ် ဟ့ၣ်ဝဲသးပှၢ်တမၢခံပီၢ်ဒီးဖိသၣ်န့ၣ် အဝဲန့ၣ်ဃုပီၢ်မ့ၢ်ဧါ ဃုပီၢ်မ့ၢ်ဧါ. ခဲအံၤန့ၣ်တမ့ၢ်ဒ်န့ၣ်ဘၣ် ခဲလၢာ်ခဲဆ့ဃုပီၢ်ကိးဂၤဒဲးနီၤ. အဃိသတးန့ၣ် နမ့ၢ်မ့ၢ်ဝဲဒၣ်နတၢ်ဟဲနုာ်နီၤ စှၤန့ၢ်ဒံးဝဲဒၣ် 7500 မၢနီၤ. နမ့ၢ်မ့ၢ်ဝဲဒၣ် single လၢနတၢ်ဟဲနုာ်စှၤန့ၢ်ဒံး 7500 မၢန့ၣ် နကဒိးန့ၢ်ဘၣ်ဒၣ်ဃုပီၢ် ဒီးအဝဲန့ၣ်နဖိသ့ၣ်နသးသ့ၣ်ဂ့ၤ ပှၤလၢအဒိးသန့ၤသးန့ၢ်ဘၣ်ဃုပီၢ်ကိးဂၤဒဲးလီၤ. ဒီးမ့မ့ၢ်ဝဲဒၣ်နီၢ်ဒီမါဝၤခံဂၤနီၤ ပာ်ဖှိၣ်နစ့ဟဲနုာ်န့ၣ် မ့ၢ်ဝဲဒၣ်လၢ 77 မၢအဖီလာ်အီၤဒ်န့ၣ် နကဒိးန့ၢ်ဘၣ်ဒၣ်တမၢခံပီၢ်မ့ၢ်ဧါနီၤ. ဃုဃုပာ်ဖှိၣ်န့ၣ် ဃုပီၢ်ဒီးဃုပီၢ်ပာ်ဖှိၣ်တမၢခံပီၢ်မ့ၢ်ဧါ. ဒီးနဖိန့ၣ်အဒိ မ့ၢ်အိၣ်ဝဲဒၣ်လွံၢ်ဂၤန့ၣ်နီၤ လွံၢ်ဂၤန့ၣ် ကမ့ၢ်ဝဲဒၣ် 24 ပီၢ်မ့ၢ်ဧါနီၤ. အဃိသတးန့ၣ် 24 ပီၢ်ဒီး အဝဲန့ၣ်တမၢခံပီၢ်ပာ်ဖှိၣ်န့ၣ်နီၤ ကမ့ၢ်ဝဲဒၣ်ဆံးအါလဲၣ် 4 မၢမ့ၢ်ဧါနီၤ. အဃိသတးန့ၣ်နီၤ သုကဒိးန့ၢ်ဘၣ်ဒၣ်ကန့ၣ်ကိးဂၤဒဲးလီၤမ့ၢ်နီၤ. ဒီးပှၤသးပှၢ်ဂ့ၤ ဖိသၣ်ဂ့ၤ ဒီးပှၤလၢအဒိးသန့ၤမ့ၢ်ဂ့ၤနီၤ ကဒိးန့ၢ်ဘၣ်ဒၣ်ဒ်န့ၣ်ကိးဂၤဒဲးနီၤ. ဒီးပဒိၣ်ကဟ့ၣ်လီၤဒၣ် direct deposit နီၤ. အဃိသတးန့ၣ် direct deposit န့ၣ်နီၤ ပဒိၣ်ကွၢ်ဝဲဒၣ်နီၤ န claim tax လၢ 2019 အတၢ်နီၤ. အဃိသတးန့ၣ် ပှၤသံကွၢ်စ့ၢ်ကီးနီၤ ယဖိအိၣ်ဖျဲၣ်လၢတနံၤညါအံၤ မ့ၢ်အကဒိးန့ၢ်ဘၣ်က့ဧါ no နီၤ တဒိးန့ၢ်ဘၣ်ဘၣ်. ဘၣ်ဆၣ်ဒီးနီၤ တဘၣ်သးအုးတဂ့ၤနီၤ သုမ့ၢ် claim tax 2020 အ tax န့ၣ် စ့တခါန့ၣ် နဖိတဂၤန့ၣ် ကန့ၢ်ဘၣ်က့ၤဝဲနီၤ. အဃိသတးန့ၣ် ဘၣ်မနုၤဃိတဒိးန့ၢ်ဘၣ်လဲၣ် ကဲသးလၢန claim tax လၢ 2019 အပူၤန့ၣ် အဝဲအမံၤမးတပာ်ဒံးဘၣ်နီၤ. အဃိသတးန့ၣ် နမ့ၢ်က့ၤ claim ဝဲဒၣ် 2020 အ tax န့ၣ် ဖဲန့ၣ်စ့လၢပဒိၣ်ဟ့ၣ်ဝဲဃုပီၢ်လၢအဝဲတန့ၢ်ဘၣ်န့ၣ် ကန့ၢ်ဘၣ်က့ၤဝဲနီၤ အဝဲန့ၣ်တခါမ့ၢ်နီၤ. ဒီးအဝဲန့ၣ်စ့တၢ်မၤစၢၤဝဲအံၤ တမ့ၢ်ထဲလီၤလၢ paycheck လၢလဲၤလၢပှၤနီတဂၤစုာ်စုာ်အဃုပီၢ်ဒ်န့ၣ်ဘၣ်နီၤ. သုဘၣ်နၢ်ပၢၢ်တၢ်မၤစၢၤဘိၣ်ဝဲအံၤန့ၣ်နီၤ လဲၤဝဲဒၣ်လၢကျဲတရံးလၢကဘၣ်ဘျုးပှၤအိၣ်ဝဲဒၣ်အါမးနီၤ. အဝဲန့ၣ် bill ဝဲအံၤနီၤ 284 billion နီၤ 284 billion န့ၣ် ကလဲၤဝဲဒၣ်လၢ Paycheck Protection Program နီၤ လၢ business အဆံသ့ၣ်တဖၣ် ကထုးလီၤဝဲဒၣ် loan နီၤ စ့အီလိာ် စ့ဟံးလိာ်နီၤ ကဟံးလိာ်ဝဲဒၣ်စ့အဂီၢ်နီၤ. ဒီးအဂၤတမံၤန့ၣ်နီၤ 20 billion နီၤ အကကွဲၢ်အကထိ 20 န့ၣ်နီၤ ကလဲၤဝဲဒၣ်လၢအဝဲန့ၣ် small business grant နီၤ. ဒီးတၢ်လၢ loan ဒီး grant န့ၣ် လီၤဆီနီၤ. Loan န့ၣ် စ့လၢနဟံးလိာ်ဒီးနကဘၣ်ဟ့ၣ်က့ၤ, grant န့ၣ် စ့လၢပှၤဟ့ၣ်လီၤနၤဒီးနတဘၣ်ဟ့ၣ်က့ၤဘၣ်. ဒီးလၢအပူၤကွံာ်တဘျီန့ၣ်နီၤ ပဒိၣ်ဟ့ၣ်စ့ၢ်ကီး grant မ့ၢ်အဆံးအါလဲၣ်တနီၣ်သးလၢၤဘၣ် နာ်က့လီၤဂာ်လၢ small business န့ၣ် အဒိးန့ၢ်ဘၣ်ဒၣ်တမၢသ့ၣ်မနုၤသ့ၣ်အိၣ်ဒီးဒူၣ်မ့ၢ် တၢ်ဒုးန့ၣ် ပှၤတနီၤနီၤပျံၤဝဲတဲပဟံးဘၣ်ကဘူၣ်ဧါ ပဒိၣ်ကဃ့က့ၤပှၤယဲၢ်ဧါနီၤ. အဃိသတးန့ၣ် တၢ်မၤစၢၤလၢမ့ၢ်တဲဒၣ်လၢ grant န့ၣ် ပျံၤတဂ့ၤနီၤ. သုမ့ၢ်ကြၢးလၢဒိးန့ၢ်ဘၣ် eligible န့ၣ်နီၤ မၤန့ၢ်စ့ၢ်ကီးအဝဲန့ၣ် သုတဘၣ်ဟ့ၣ်က့ၤဘၣ်နီၤ. သုတဘၣ်ဟ့ၣ်က့ၤဘၣ် grant န့ၣ်. အဃိသတးန့ၣ် ခဲခဲအံၤန့ၣ်နီၤ အ billion 20 နီၤ အကကွဲၢ်အကထိ 20 ညါန့ၣ်နီၤ လဲၤဝဲဒၣ်လၢ grant နီၤ. အဃိသတးန့ၣ် လၢအပူၤကွံာ်တဘျီန့ၣ် grant န့ၣ် ဒ်သိးပှၤလၢအမၤတၢ်လၢအကဲဒၣ် self employment နီၤ ပှၤလၢအမၤတၢ်လၢအကစၢ်တၢ်ဖံးတၢ်မၤနီၤ. ယဆိပှၤ သုမ့ၢ်မၤလၢ YouTube သ့ၣ်မနုၤသ့ၣ်ဒီး သုမ့ၢ်န့ၣ်ကဲဝဲဒၣ် self employed လီၤနီၤ. သုက qualify ဒၣ် grant တခါန့ၣ်က့နီၤ. ဒီးသုကွၢ်ထွဲပှၤသးပှၢ်မ့ၢ်ဂ့ၤဧါ ဒီးသုအိးထီၣ်ဆဲးမ့ၢ်ဂ့ၤဧါ ကန့ၣ်သ့ၣ်တဖၣ်မ့ၢ်နီၤ self အဝဲန့ၣ် employed တဖၣ်န့ၣ်နီၤ grant တခါအံၤန့ၣ် သုဒိးန့ၢ်ဘၣ် သုကဲ entrepreneur တၢ်ဒုးန့ၣ် အကဲ self employed နီၤ. အဃိသတးန့ၣ် grant လၢပဒိၣ်ကထုးထီၣ်န့ၣ် အကကွဲၢ်အကထိ 20 ညါ အဃိသတးန့ၣ်နီၤ ဒိးနုာ်ဒိးနၢ်ဒီးပာ်သူၣ်ပာ်သးနီၤ. တၢ်ဝဲန့ၣ် သုမ့ၢ်ကြၢးန့ၢ်ဘၣ်ဒီးသုကဒိးန့ၢ်ဘၣ်အဂီၢ်နီၤ. ဒီးအဂၤတမံၤန့ၣ်နီၤ 15 billion နီၤ အကကွဲၢ်အကထိ 15 ဒ်န့ၣ် ကလဲၤဝဲဒၣ်လၢ live event venue နီၤ ဒ်သိး တၢ်ဖံးတၢ်မၤလၢ ရုပ်ရှင်ရုံ သ့ၣ်မနုၤသ့ၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ဂီၤမူရုံသ့ၣ် theater သ့ၣ် ပိတ်ဝဲဒၣ်ဖးယံာ်လံနီၤ. အဃိသတးန့ၣ်နီၤ ပဒိၣ်ထုးထီၣ်စ့ၢ်ကီးတၢ်မၤစၢၤလၢအဝဲသ့ၣ်အဂီၢ်နီၤ. ဒီး unemployment benefit အီၤဒ်န့ၣ်နီၤ လၢအပူၤကွံာ်န့ၣ် 12 နွံဧါနီၤ ခဲအံၤန့ၣ် ကမၤဝဲ 12 နွံ ဟ့ၣ်ဝဲ 12 နွံဟီ ခဲအံၤန့ၣ် ကဟ့ၣ်ဝဲဒၣ် 70 လီၤမ့ၢ်နီၤ. ဒီးစ့ဘိဖးဒိၣ်ဝဲအံၤန့ၣ်နီၤ ကလဲၤဝဲဒၣ်သးတုၤဝဲဒၣ်လၢ 2021 ထီၣ်လါ September အပူၤနီၤ. ဒီးသုဘၣ်နၢ်ပၢၢ်တမ့ၢ်ဝဲဒၣ် ပကဒိးန့ၢ်ဘၣ်စ့တလါဃုပီၢ် တုၤလၢလါ September နီၤ. ပကဒိးန့ၢ်ဘၣ်စ့တဂၤဃုပီၢ်န့ၣ် ထဲဒၣ်တဘျီဧိၤလီၤ one time payment နီၤ ထဲဒၣ်တဘျီဧိၤလီၤအဝဲန့ၣ်နီၤ. ဘၣ်ဆၣ်ဒီး ထံဖိဖးဒိၣ်ဝဲအံၤန့ၣ်နီၤ တၢ်မၤစၢၤခဲလၢာ်ခဲဆ့န့ၣ် အဝဲသ့ၣ်ပာ်လီၤဃာ်ဒၣ် date န့ၣ်နီၤ တုၤဝဲဒၣ်လၢလါ September လီၤ. Treasury Secretary Steve Mnuchin အီၤဒ်န့ၣ် အဝဲတဲဒၣ်မ့ၢ်နီၤ စ့ဘိၣ်ဝဲအံၤမ့ၢ်နီၤ စ့မၤစၢၤပှဲၤအံၤန့ၣ်နီၤ အဝဲန့ၣ်ကလၢဝဲဒၣ် ကမ့ၢ်ဝဲဒၣ်တၢ်ကူတၢ်လၢဝဲဒၣ်လၢနီၤ အမဲရကၤက့ၤက့ၤသူၣ်ထီၣ်က့ၤအမုၢ်ကျိၤဝဲၤကွာ်နီၤ. ဘၣ်ဆၣ်ဒီး Democrat တပၤန့ၣ်နီၤ တတူၢ်လိာ်ဝဲဘၣ် အဝဲသ့ၣ်တဲဒၣ်နီၤ အဝဲအံၤန့ၣ်ကဲဒၣ် down payment ဒ်လီၤ. ဒီး down payment န့ၣ် နနၢ်ပၢၢ်မ့ၢ်ဧါ ဒ်နမ့ၢ်ပှ့ၤသိလ့ၣ်တခိၣ်န့ၣ် နဟ့ၣ်လီၤ down payment ဆံးအါလဲၣ်နီၤ. ဒီးဒ်န့ၣ် နကဘၣ်ဟ့ၣ်က့ၤဒံးအဂၤအိၣ်ဖးအါညါမ့ၢ် အဒိ သိလ့ၣ်တခိၣ်မ့တမ့ၢ်ဝဲဒၣ်နီၤ တကလးန့ၣ် နဟ့ၣ်လီၤ down payment န့ၣ်နီၤ 5000 ဧါ ဒီးန့ၣ် နကဘၣ်ဟ့ၣ်ဒံး 5000 မ့ၢ်. အဃိသတးန့ၣ် အဲၣ်ဒိးစံးတၢ်န့ၣ်နီၤ လၢ Republican တပၤန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ အဝဲသ့ၣ်နာ်ဝဲဒၣ်လၢစ့ဝဲအံၤန့ၣ်နီၤ ကမ့ၢ်ဒၣ်တၢ်ကူတၢ်လၢလီၤ အမဲရကၤမုၢ်ကျိၤဝဲၤကွာ်ကဂ့ၤထီၣ်လီၤ. ဘၣ်ဆၣ်ဒီး Democrat ဒ်န့ၣ်တဲဒၣ် အဝဲအံၤန့ၣ်မ့ၢ်ဒၣ် down payment စ့တစဲးတမှဲၤဖိလီၤနီၤ. ဒီးတဲဝဲဒၣ်မ့ၢ်နီၤ ခါဆူမဲာ်ညါန့ၣ်မ့ၢ်နီၤ ပကလိၣ်ဘၣ်ဒ်ဝဲဒၣ်နီၤ ပဒိၣ်နီၤ ကဘၣ်ထုးထီၣ်ဒၣ် stimulus check နီၤ ဒ်သိးအဝဲန့ၣ်စ့တၢ်မၤစၢၤဒ်တဖၣ်ဒ်နီၤ. ဘၣ်ဆၣ်ဒီးအဝဲန့ၣ်ကမ့ၢ်ဝဲဒၣ်လၢခါဆူညါဒီးအဝဲသ့ၣ် အတၢ်ကတိၤတၢၣ်ပီၣ်ကဟဲဒ်လၢခါဆူညါ ဘၣ်ဆၣ်ဒီးခဲအံၤန့ၣ် ပှဲၤပှဲၤအံၤန့ၣ် သုဘၣ်သ့ၣ်ညါဝဲဒၣ် တနံၤညါအံၤန့ၣ် Congress ကဟ့ၣ်ဝဲဒၣ်တၢ်ဖးလၢ bill တခါအံၤကဖျိအဂီၢ် ဒီးယနၢ်ပၢၢ်ဝဲဒၣ်နီၤ ယထံၣ်ဝဲဒၣ်လၢအကပီၤတပၤလၢ bill ဝဲကဖျိလီၤ. ဘၣ်မနုၤဃိလဲၣ်နီၤ အဝဲသ့ၣ် Congress ပူၤန့ၣ် အဝဲသ့ၣ် agree လံမ့ၢ်နီၤ တၢ်သးလီၤပလိာ်အိၣ်လံနီၤ. ဒီး Steve Mnuchin ဒၣ်ဝဲတဲဒၣ်အဆိကတၢၢ်န့ၣ် ခဲကတနွံပကဒိးန့ၢ်ဘၣ်စ့ တဂၤဃုပီၢ်ဝဲအံၤနီၤ စ့တဂၤဃုပီၢ်ဝဲအံၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢတနံၤညါအံၤဘၣ်ဃးဝဲဒၣ်စ့တၢ်မၤစၢၤအဂ့ၢ်န့ၣ်လီၤ. ယဆၢမုၢ်လၢ်လၢတၢ်ကစီၣ်ဝဲအံၤ ကဲဘျုးလၢသုဂီၢ် သုတၢ်သံကွၢ်မ့ၢ်အိၣ်န့ၣ် ကွဲးလီၤစ့ၢ်ကီးလၢ comment လီၤနီၤ. ယကဖးဒီးယကအဝဲန့ၣ်စံးဆၢန့ၢ်သုမ့ၢ်နီၤ. တၢ်ဘျုးဒိၣ်မးနီၤ. သုမ့ၢ်ကဲပှၤကွၢ် channel လၢအဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ. ဟ့ၣ်စ့ၢ်ကီးယၤ thumbs up ဒီးကွဲးလီၤစ့ၢ်ကီးဝဲဒၣ်သု comment သ့ၣ်တဖၣ်လၢသုတၢ်သံကွၢ်မ့ၢ်ဂ့ၤနီၤ တၢ်လၢသုအဲၣ်ဒိးတဲတဖၣ်မ့ၢ်ဂ့ၤန့ၣ်တက့ၢ်နီၤ. တၢ်ဘျုး.